ဂီၤနံၤဟါလၢအဂ့ၤ, ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ ယပှၤကလုာ်လၢတၢ်အဲၣ်အီၤခဲလၢာ်သ့ၣ်သုဧၢနီၤ, သုကပှဲၤဂံၢ်ပှဲၤဘါ ပှဲၤတၢ်အိၣ်ဆူၣ်အိၣ်ချ့ ပူၤဖျဲးဒီးတၢ်ခိၣ်ကၠူကနၣ်အံၤ တၢ်မဲအံၤပျ့ၤသွဲး, တၢ်လၢပပှၤကလုာ်တူၢ်တန့ၢ်ခီၣ်တသ့, လဲၤခီဖျိဝဲတသ့တဘၣ်တန့ၢ်တသ့သ့ၣ်တဖၣ်အံၤဒီး ဟူဒိၣ်ယွၤဒိၣ် ကမၤပူၤဖျဲးလၢ်ဘၣ်သုဒီးကအိၣ်ဖှိၣ်ဒီးမၤစၢၤဘၣ်သုန့ၣ်တက့ၢ်. ဒီးတကတီၢ်ဃီ သုကပှဲၤဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်ဒိသူၣ်ဒိသး တၢ်သ့ပျၢ်လိာ်သး တၢ်ဂံၢ်စၢ်ဘါစၢ်ဒီးကသ့အိၣ်မူလဲၤသကိးဃူဃူဖိးဖိးန့ၣ်တက့ၢ်. အန့ၣ်မ့ၢ်တံသုးက့ယဲၢ်အတၢ်သးအိၣ်တၢ်ဆၢဂ့ၤဆၢဝါဘၣ် ယပှၤကလုာ်ကညီဖိန့ၣ်လီၤ. ဒီးတနံၤညါအံၤ တံသုးက့ယဲၢ်ကွဲမုာ်ကဒီးသုလၢ သုကဟဲနုာ်လီၤလၢ ယိၤလဲၤထူ channel ပူၤ ဒီးဒိကနၣ်ဘၣ်စ့ၢ်ကီး တံသုးက့ယဲၢ်အတၢ်ကွၢ်တၢ်ကနၣ်တၢ်ဟ့ၣ်ခီဟ့ၣ်နီၤ လၢဒီးကတီၢ်နီၣ်ဂံၢ်ဝဲန့ၣ်တက့ၢ်. အဝဲန့ၣ်မ့ၢ်တၢ်ကွဲမုာ်လီၤ. ဒီးတကတီၢ်ဃီ တၢ်စံးတၢ်ကတိၤန့ၣ် ဒီးပှၤသးပှၢ်တဲတၢ်ကတိၤအါန့ၢ်ဒီးတၢ်ကမၣ်တစှၤဘၣ်. ဒီးသ့ၣ်လၣ်အါန့ၢ်, သ့ၣ်လၣ်အါန့ၢ်အဒ့ဃၢပှၤကလုာ်အါန့ၢ်ပှၤဘၣ်ယၢၤလီၤ. အဃိသတးဒီးမ့ၢ်ကမၣ်ဒီးဃ့ကညးဘၣ်လၢသုကပျၢ်ဘၣ်စ့ၢ်ကီး ပတၢ်ဂံၢ်စၢ်ဘါစၢ်ဒီးပတၢ်ဟ့ၣ်ခီဟ့ၣ်နီၤလၢကတီၢ်ဒီးနီၣ်ဂံၢ်ဝဲန့ၣ်တက့ၢ်. ဒီးတၢ်တနံၤညါအံၤ ယအဲၣ်ဒိးတဲ တၢ်နီၣ်ဂံၢ်တၢန့ၣ်ဒီး ယအဲၣ်ဒိးတဲနီၤ ပထံၣ်ဘၣ်လၢတၢ်အိၣ်သးအိၣ်ဖျါလၢ social media မုၢ်မဆါတနံၤန့ၣ် အိၣ်ဒၣ်ထဲနတိယၤယတိနၤ, နနိၣ်ယၤယနိၣ်နၤ, နဃုယတၢ်ဂံၢ်စၢ်ဒီးယဃုနတၢ်ဂံၢ်စၢ်လီၤ. မ့ၢ်ယအဲၣ်ဒိးတဲဝဲဒၣ်တၢ်ကျဲတဘိန့ၣ်န့ၣ် တမ့ၢ်ကျဲလၢယၤတဂၤယတၢ်ကွၢ်န့ၣ်နီၤ, တမ့ၢ်ကျဲလၢအဟဲစိာ်န့ၢ်ပပှၤကလုာ်လၢတၢ်မုာ်တၢ်ခုၣ်, တၢ်လဲၤထီၣ်လဲၤထီဒီးတၢ်အိၣ်ကဲအိၣ်ခီ တၢ်ကဲဘှံးကဲကလံၤ, တၢ်လၢတၢ်ပှဲၤတမ့ၢ်ဘၣ်. ဒီးတနံၤညါအံၤန့ၣ် အဝဲယကအဲၣ်ဒိးတဲဒီးနီၣ်ဂံၢ်တၢတခါ, နီၣ်ဂံၢ်ခံတခါခါန့ၣ်နီၤ, ပထံၣ်ဘၣ်လၢ media န့ၣ်ဒီး ပှၤအါဂၤ တဲဘၣ်ပှၤ, ပှၤတနီၤဒီပုၢ်ဒီဝဲၢ်တနီၤ သုကွၢ်ယၤ, နထံၣ်ဘၣ်တၢ်လၢသုးခိၣ်ကျၢၢ်နၢၤဒါတဂၤန့ၣ် နထံၣ်အီၤဒ်လဲၣ်. ဒီးသုးခိၣ်ကျၢၢ်နၢၤဒါတဂၤန့ၣ် မ့ၢ်နဆိကမိၣ်လၢအဖီခိၣ်ဒ်လဲၣ်. ဒီးနအဲၣ်စ့ၢ်ကီးသုးခိၣ်ကျၢၢ်နၢၤဒါဧါ ပှၤသုကွၢ်ယၤ. အဝဲန့ၣ်မ့ၢ်ပှၤသုကွၢ်ယၤတၢ်မ့ၢ်တၢ်တီလီၤ. ပှၤသုကွၢ်ယၤ ယတဲပှၤသုကွၢ်ယၤ, တဲဒၣ်မ့ၢ်နအဲၣ်စ့ၢ်ကီးသုးခိၣ်ကျၢၢ်နၢၤဒါဧါနီၤ. ဒီး ယဲယဟ့ၣ်ဆၢတၢ်စံးဆၢဒ်လဲၣ်. ယဟ့ၣ်ဆၢအီၤဒီး ဆၣ်ဖိကီၢ်ဖိဒၣ်လဲာ်ထွံၣ်ဒၣ်လဲာ်အဲၣ်လိာ်သး ပှၤကညီဖိတအဲၣ်လိာ်သးဘျီန့ၣ်ဒီး မ့ၢ်ပဒိလီၤသးလၢဆၣ်ဖိကီၢ်ဖိဘၣ်ကသ့လၢၤဧါ. ဒီးပသူၣ်ဂံၢ်သးကျိၤစ့ၢ်ကီးတဲဘၣ်လီၤ. မုၣ်ကီၤလံၢ်မ့ၢ်ထီဒါမုၣ်ကီၤလံၢ်န့ၣ် အဘီအမုၢ်ဂၢၢ်ကျၢၤဝဲတန့ၢ်, ကညီဖိမ့ၢ်ထီဒါလိာ်သးန့ၣ် တၢ်မိၣ်န့ၢ်သးလီလဲၤဝဲ န့ၢ်ဝဲတသ့ဘၣ်. အဃိသတးန့ၣ်ဒီး ယဟ့ၣ်ဆၢအတၢ်ကတိၤန့ၣ်ညီညီဖိလီၤ. ထွံၣ်ဒၣ်လဲာ်အဲၣ်လိာ်သးလီၤ. ပှၤကညီအဲၣ်လိာ်သးမ့ၢ်တသ့ဘၣ်န့ၣ်ဒီး ပကိးလီၤသးလၢပှၤကညီန့ၣ် အဘျုးအိၣ်ဝဲကသ့ဒ်လဲၣ်. မ့ၢ်လၢအဝဲန့ၣ် ပှၤသုကွၢ်ယၤဒီးယစံးဆၢယၤတဘျီဃီလီၤ. ပဝဲပှၤကညီန့ၣ် ပအဲၣ်ကိးဂၤဒဲးလီၤ. ပတအဲၣ်လီၤတူာ် ပတအဲၣ်လီၤဆီဘၣ်. ဘၣ်မနုၤလဲၣ် ပှၤအါဂၤန့ၣ်ဒီး တၢ်ဟ့ၣ်အတၢ်ဘုၣ်တၢ်လၢ်တဂၤတဂၤဒ်သိးလီၤ. တၢ်လၢ်အါနီၤ တၢ်လၢ်စှၤနီၤ, နီၤတၢ်လၢ်အါဒီး ကဘၣ်အိၣ်န့ၢ်ကီးတၢ်လၢ်လၢအစှၤဒီး တၢ်လၢ်စှၤဒီး ဘၣ်ဒိးသန့ၤအသး တၢ်လၢ်အါ, ဒီးအဝဲန့ၣ်ဒီးကဘၣ်မ့ၢ်ဝဲတၢ်ကဲက့ၤကဲကနံၤလိာ်သး ဃူလိာ်ဖိးလိာ်သးလီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်လၢ media ဒုဒီး ပထံၣ်ဘၣ်လၢတနီၤကျါဒီးကွၢ်ဝဲဒၣ်သုးခိၣ်ကျၢၢ်နၢၤဒါဂၤတမုာ်ဘၣ်လၢအဂီၢ်န့ၣ် ကဲထီၣ်တၢ်ကီတၢ်ခဲဖးဒိၣ်တခါ, လီၤဂာ်လၢမ့ၢ်မၤဘၣ်ဝဲ မ့ၢ်မၤသံဘၣ်မၤဆါဘၣ်ဝဲ မ့ၢ်နၢ်ဟူဘၣ်ဝဲလၢအသံဆါဒုဒီး လီၤဂာ်မၤဒ်လၢအကတုၤလၢမူခိၣ်ဘီမုၢ် မ့ၢ်တထီၣ်ဘးနာ်က့လၢ အဖးဖီဘၣ်န့ၣ် ကတုၤဝဲဖဲတၢ်ယီၢ်ဂံၢ်ယီၢ်ကွီၢ်. အဃိသတးန့ၣ်ဒီး ယက့ၤကွၢ်ဒီး ဒ်ယမ့ၢ်ကမျၢၢ်တဂၤဒီး ယကွၢ်ဒီး ပကဲထီၣ်ပှၤကညီ ပမ့ၢ်ထံၣ်လိာ်သးဒ်န့ၣ် ပမ့ၢ်ဆၢထံၣ်လိာ်သးဒ်န့ၣ်ဒီး တၢ်လၢထီၣ်ပှဲၤထီၣ်လၢပတၢ်မိၣ်န့ၢ်သးလီန့ၣ် တတုၤနီတဘျီဘၣ်. တၢ်လၢပတၢ်သးကွံတခါအိၣ်ဒီး မ့ၢ်ပာ်ဃုာ်ဒီးတၢ်သးကါန့ၣ် ပတတုၤဆူတၢ်လၢတၢ်ပှဲၤနီတဘျီဘၣ်. တၢ်သူၣ်ကွံသးလီန့ၣ် ကဘၣ်အိၣ်ဒီးတၢ်သူၣ်က့သးကညီၤ, တၢ်ဒိသူၣ်ဒိသးလိာ်သး, တၢ်သ့ကွၢ်ပာ်လိာ်သး, တၢ်ဂံၢ်စၢ်ဘါစၢ်န့ၣ်တက့ၢ်. ဒီးတၢ်ဘၣ်ထွဲတကဲတမှဲလၢယအဲၣ်ဒိးတဲဘၣ်ဃးဒီးလၢသူၣ်လၢသးနီၤ. အဃိသတးန့ၣ်ဒီး ပှၤကညီန့ၣ်ဒီး ပမ့ၢ်က့ၤကွၢ်လၢနီၢ်ခိန့ၣ်ဒီး ပအီၣ်တၢ်န့ၣ်ဒီး ဖိသၣ်တဂၤအိၣ်ဖျဲၣ်လီၤသီသီန့ၣ်ဒီး တုၤလၢအီၣ်မိၢ်နုာ်ဘျီန့ၣ် တလါခံလါန့ၣ် ကွၢ်အက့ၢ်အဂီၤတၢ်ခဲလၢာ်ဆီတလဲသးလီၤ. တဘျီဘျီပဝဲပတဲပအီၣ်တၢ်လၢ နီၢ်ခိတၢ်အီၣ်, ပအီၣ်တၢ်လၢနီၢ်ခိတၢ်အီၣ်, ပအီၣ်တၢ်လၢနီၢ်သးတၢ်အီၣ်. နာ်က့ဒီး မ့မ့ၢ်တၢ်နီၢ်ခိပှၤဒုး မုၢ်မဆါတနံၤန့ၣ် အိၣ်ဖျါထီၣ်ဂ့ၤဒိၣ်မး, ဒိၣ်တုာ်ခိၣ်ပှဲၤလီၤလၢ်လၢ်. မ့ၢ်ဘၣ်ဃးလၢသးအတၢ်ဒိၣ်တုာ်ခိၣ်ပှဲၤဒီး ယက့ၤကွၢ်ဒီး စှၤဒိၣ်မးနီၤ. ဘၣ်မနုၤတဂၤလဲၣ်န့ၣ်ဒီး ပထံၣ်ဘၣ်လၢမုၢ်မဆါတနံၤအံၤန့ၣ် အိၣ်ထဲတၢ်ပာ်ဒံးပာ်ကမၣ်လိာ်သး, တၢ်ကွၢ်ဆံးကွၢ်အံၣ်လိာ်သး, တၢ် တၢ်လူၤလၢတၢ်ခိၣ်ထဲသိးလိာ်သး, တၢ်ဟံးစိဟံးကမီၤ တၢ်ဒိၣ်စိဒိၣ်ကမီၤ တၢ်သ့ၣ်တဖၣ်န့ၣ် တဘၣ်ဃးလၢသးအတၢ်အီၣ်ဘၣ်, တမ့ၢ်နီၢ်သးအတၢ်မၤဘၣ်, တမ့ၢ်သးအတၢ်အိၣ်ဖျါဘၣ်နီၤ. အိၣ်ဖျါဒၣ်လၢနီၢ်ခိအတၢ်အိၣ်ဖျါလဲလဲလီၤ. နဘူၣ်ယၤ ယဘူၣ်နၤ, နပှၤအိၣ် ယပှၤအိၣ်, နဟီၣ်ခိၣ်အိၣ် ယဟီၣ်ခိၣ်တအိၣ်, နာ်က့ဒီး တစိၤဖိတဃၣ်ဖိတဃၣ် သူလ့ၤတဃၣ်ကီၢ်ဝံၤလီၤ. ကညီဖိဆိကမိၣ်ဃီ မ့ၢ်ထံဃံၤဃီ မ့ၢ်ဘျဲးယူၢ်ဃီ မ့ၢ်နံၣ်မီၢ်, ပမ့ၢ်ကၢဒၣ်လဲာ် ဖဲလဲၣ်ကၢကၢ ပတမၤအါန့ၢ်တကယၤသုအဖီခိၣ်နီတဂၤဘၣ်လဲၣ်. ပကဒိသူၣ်ဒိသးက့ၤအီၤ ဂၤကဲဂၤကဲ, ပုၢ်မ့ၢ်ကမၣ်ဒီးဝဲၢ်ဆီကဲ, ဝဲၢ်မ့ၢ်ကမၣ်ဒီးပုၢ်ဆီကဲ, ဒိကနၣ်လိာ်ကီသးယၤခီယၤခီ, ပသ့ထဲလဲၣ် ပဘၣ်ထဲလဲၣ်န့ၣ်ဒီး ပတဂၤန့ၣ် ပတဝံၤတၢ်မံၤဘၣ်နီၤ. အဃိန့ၣ် ပကဆိကမိၣ်သကိးက့ၤအီၤ, ဒီး တၢ်ကမၣ်န့ၣ် မ့ၢ်ဒၣ်တၢ်ဘၣ်သရၣ်လီၤ. ဒီးတၢ်ကမၣ်န့ၣ် ဒုးထံၣ်န့ၢ်က့ၤပှၤတၢ်ကံၢ်အသီ, ဒီးကျဲက့ၣ်န့ၣ်နီၤ ပှၤသးပှၢ်တဲကျဲက့ၣ်န့ၣ်ဒီး လဲၤသုးဒီးကျဲလိၤန့ၣ် လဲၤမံ ပှၤသးပှၢ်ကတိၤဒိလ့ပျၢၤပျၢၤလံလီၤ. ကျဲလိၤန့ၣ်ဒီး ပဘၣ်လဲၤမံ, ကျဲက့ၣ်န့ၣ် ပကဘၣ်လဲၤသုးနီၤ. အဃိသတးန့ၣ်ဒီး ပကဆိကမိၣ်တၢ်ကတိၤသ့ၣ်တဖၣ်အခီပညီ, တဘျီတခီၣ်န့ၣ် ပတဲလၢတၢ်တခါအံၤန့ၣ်ဒီး ပအဲၣ်ဒိးမၤလၢအချ့, ပှၤသးပှၢ်တဲ ပအဲၣ်ဒိးလၢလၢအချ့, ပှၤသးပှၢ်တဲ ပအဲၣ်တၢ်ချ့န့ၣ် ပလီၤဘၣ်တၢ်စဲး ပှၤဃံၢ်တၢ်ဘျဲန့ၣ် ပှၤယူၢ်တၢ်နုာ် ပကဆိကမိၣ်သကိးက့ၤအီၤမး. မ့မ့ၢ်သုးခိၣ်ကျၢၢ်နၢၤဒါတဂၤန့ၣ် ယဲယတထံၣ်အတၢ်ဂံၢ်စၢ်ဘါစၢ်ဘၣ်. ဘၣ်မနုၤယတထံၣ်လဲၣ်. ပှၤကိးဂၤဒဲးန့ၣ်ဒီး အသ့တလၢာ်ဘၣ်တကၠီဘၣ်ဒီး အိၣ်ဒီးတၢ်ဂံၢ်စၢ်ဘါစၢ်ဂၤကဲကဲ နမ့ၢ်သးဃူလိာ်သး နတၢ်ကမၣ်နအိၣ်မူလၢဟီၣ်ခိၣ်တဘ့ၣ်အံၤအဖီခိၣ်န့ၣ် နတပူၤဖျဲးဒီးဟီၣ်ခိၣ်ကမူၣ်ဖဲနီတဂၤဘၣ်. ထဲလၢနဆိကမိၣ်တၢ်တခါန့ၣ် မၤကမၣ်တၢ်ကိးဆၢကတီၢ်ဒဲးလီၤ. မ့မ့ၢ်လီၤလၢ နဖံးနမၤတဘျီတခီၣ်ဒီး ကအိၣ်ဒီးတၢ်လီၤတူာ်လီၤတဲာ် အိၣ်ဒီးတၢ်ဆံးလီၤစှၤလီၤကအိၣ်ဝဲလီၤ. ဘၣ်ဆၣ်နာ်က့ဒီး ပမ့ၢ်ဃုန့ၢ်က့ၤအစၢလၢအဘၣ်ဒီး ဃူလိာ်ဖိးလိာ်က့ၤသးဒီး ကမ့ၢ်ဝဲတၢ်လၢအဂ့ၤလီၤ. အဝဲန့ၣ်ဝဲတၢ်တခါ ဒီးတၢ်ခံခါတခါယအဲၣ်ဒိးတဲ, မုၢ်မဆါတနံၤအံၤ ပမ့ၢ်က့ၤကွၢ်လၢပသုးမုၢ်သံၣ်ဘိသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤ အတၢ်ဖံးတၢ်မၤန့ၣ်ဒီး ပကတဲအါတဲစှၤမ့ၢ်ဂ့ၤ ပက ဒဲးကံၢ်ဒဲးဝ့ၤအီၤန့ၣ် အလီၢ်တအိၣ်ဘၣ်. မၤဝဲလၢာ်သးအီၤသူလံ လၢထံကီၢ်ဒီးပှၤကလုာ်အဂီၢ်, ဒ်အပူၤကွံာ်ယတဲ ပှၤလၢအသံတပြးန့ၣ်ဒီး ကဘၣ်သံဝဲလၢပှၤလၢခံကန့ၢ်က့ၤတၢ်မုာ်တၢ်ခုၣ်, ကန့ၢ်က့ၤတၢ်လၢတၢ်ပှဲၤကအိၣ်က့ၤဒီးခွဲးယာ်ကအိၣ်ဒီးထံကီၢ်ကအိၣ်ဒီးအလၤကပီၤအဂီၢ်ဒီး ဒ်တၢ်ခိၣ်နၢ်စုစုနဲၣ်ကျဲအီၤပၢဆှၢအီၤဒီးမၤဝဲအဂ့ၤကတၢၢ်လံ. ပဝဲပအိၣ်တီၢ်လၢလီၢ်ခံသ့ၣ်တဖၣ်န့ၣ် ပကအိၣ်တီၢ်လီၤလၢ နတဲယၤ ယတဲနၤ နဘူၣ်ယၤ ယဘူၣ်နၤ, ပကဆိကမိၣ်လီၤလၢဟီၣ်ခိၣ်တဘ့ၣ် ယကမၤဒီးယကအီၣ်လီၤ. တဆိကမိၣ်လီၤလၢပှၤအါဂၤအဂီၢ်ဘၣ်. မ်သုတမ့ၢ်တၢ်ဒ်န့ၣ်တဂ့ၤ မ့ၢ်ကညီဖိဧၢ, နမ့ၢ်ဆံးယံာ်လဲၣ် ပှၤတကလုာ်အံၤဒီးမ့ၢ်တၢ်လီၤ. ပမ့ၢ်ဆိကမိၣ်ထံထံန့ၣ်ဒီး ကဲထီၣ်တၢ်ဆံးလီၤစှၤလီၤဖးဒိၣ်ညါနီၤ, မၤတၢ်ဒ်န့ၣ်တဂ့ၤမ့ၢ် ဆၢကတီၢ်ဘၣ်လံ. တနီၤကျါဒီးမၤဘျီဒီးတဲဖျိထီၣ်ဒီးလီၤတလံ, တုၤလၢပှၤခံပှၤလိၤ, တုၤလၢပှၤန့ၣ်မိၢ်ကၠီမါမ့ၢ် တုၤလၢပှၤလဲအီၣ်ဆါအီၣ် တၢ်ကျါန့ၣ်န့ၣ် တဘၣ်ဃးလၢထံဂ့ၢ်ကီၢ်ဝီလၢၤဘၣ်. တၢ်လၢထံဂ့ၢ်ကီၢ်ဝီန့ၣ် အရ့ဒိၣ်လၢနၤန့ၣ် နမၤသ့ဒ်လဲၣ်, ယၤန့ၣ် ယကမၤသ့ဒ်လဲၣ်, ပကတီလိာ်ပသးဒ်လဲၣ်လၢတၢ်ဖံးကမၤသကိးအဖီခိၣ်, ဒီးပကဂုာ်ကျဲးစၢးအဂ့ၤကတၢၢ်, ပှၤသးပှၢ်တဲ ပှၤဝၢ်တၢ်အါန့ၢ်တၢ်လီၤဆံးလီၤ, ပှၤသးကွံတၢ်အါန့ၢ်ပှၤသံန့ၢ်အပူၤနီၤ, ပှၤသးပှၢ်တဲလၢပျၢၤပျၢၤလံလီၤ. မ့ၢ်က့ၤကွၢ်ကွဲဖိကနဲဖိန့ၣ် အစုဒ့ခီၣ်ဒ့ပံတံနံလီၤန့ၣ် ဃူလိာ်ဖိးလိာ်အသးန့ၣ် နကွၢ်ကနဲန့ၣ်, က့ၤဃီတဘ့ၣ်ဒီးတဘ့ၣ်န့ၣ် အစုဒ့လိာ်အဂီၢ် တၢ်ကမူၣ်ကံကိၣ်ကံကဲ ကံကိၣ်ကံကဲ က့ၤပာ်ဖှိၣ်န့ၣ် ကဲထီၣ်အ့ၣ်ကဲထီၣ်ကၠီ, လုၢ်အီၣ်ပှၤဖိမုၣ် လုၢ်အီၣ်ပှၤဖိခွါနီၤ. ပဝဲနၤပှၤန့ၣ် ဖဲတၢ်လၢ်ဖိဒီးပှၤဂၤစဲးဂၤစဲးဒီး ပမ့ၢ်ကမၣ်ပျၢ်လိာ်သးတၢ်ကမၣ်ဂၤစဲးဂၤစဲး ဃုန့ၢ်က့ၤအသၢလၢအဘၣ်ဒီးဃူလိာ်ဖိးလိာ်သးန့ၣ် ကမ့ၢ်ဝဲတၢ်ဂ့ၤသၢနီၤ, မ့ၢ်ပမၤအီၤတသ့ဘၣ်န့ၣ် ယအဲၣ်ဒိးသ့ၣ်ညါနီၤ. အဝဲန့ၣ်တခါ ဒီးတၢ်သၢခါတခါ ယအဲၣ်ဒိးတဲမၤကအိၣ်တခါ ယတဲတဘျီလံနီၤ, ဘၣ်ဃးလၢနီၢ်တယၢ်တဘ့ၣ်အဂ့ၢ်, တၢ်လၢနီၢ်တယၢ်န့ၣ် အပူၤကွံာ်ယတဲလံ, ယမ့ၢ်တဲန့ၣ် ပှၤကတဲယၤလၢတံသုးက့ယဲၢ်ဂၤဟဲတဲပျုၢ်တဲတြီတၢ်လီၤ. တၢ်လၢနီၢ်တယၢ်တဘ့ၣ်န့ၣ် မ့ၢ်ဝဲပပှၤဒီကလုာ်ညါအမဲာ်သၣ် ပယူးယီၣ်ပတုၤပလီၤအီလီၤသး ပကၠီၣ်ထီၣ်ဒီးတၢ်စုတၢ်ကဝဲၤလၢပဖံဘၣ်ခိၣ်ဘျီန့ၣ် ပစဲၤလီၤလၢထံအၢၣ်လီၤအီလီၤဖီခိၣ် ယမ့ၢ်ထီဒါက့ၤယပှၤကလုာ်န့ၣ် ယထီဒါက့ၤယပှၤကလုာ်ခိၣ်နၢ် ပှၤလၢမၤသကိးတၢ်ခဲလၢာ် ယမ့ၢ်ထီဒါလၢကျိ ယဘၣ်က့ၤလၢကျိ, ယမ့ၢ်ထီဒါလၢမဲာ်ပိၢ် ယဘၣ်က့ၤလၢမဲာ်ပိၢ်, ယမ့ၢ်ထီဒါထံ ယလီၤအုးသံလၢထံ, ယကူၣ်ထီၣ်ဖးလီၤတၢ်ကိးခါန့ၣ် ဘၣ်က့ၤယၤ ပအၢၣ်လီၤအီလီၤအီၤ, ဒီးအဝဲန့ၣ် ပစဲၤလီၤဝဲဒၣ်ထံကီၢ်တဘ့ၣ်အနီၢ်တယၢ်, ထံကီၢ်တဘ့ၣ်အနီၢ်တယၢ်သ့ဒီး မ့ၢ်ပပှၤဒီကလုာ်အမဲာ်သၣ်, နဘျီန့ၣ် ပှၤယူးယီၣ်ဘျီန့ၣ် မဲာ်ညါ, မဲာ်ညါန့ၣ် တၢ်မနုၤအိၣ်လၢပပှၤကလုာ်, မဲာ်ညါဘျီန့ၣ် ပာ်သး တၢ်အိၣ်လၢပမဲာ်ညါ တၢ်လၢပပှၤကလုာ်န့ၣ် ပဘၣ်ပာ်သူၣ်ပာ်သးအီၤလီၤ. အိၣ်ညီ နဘၣ်ပာ်သးဂၢၢ်တပၢၢ် အိၣ်မုာ် လၢပပှၤကလုာ်အိၣ်ဒီးပှၤအဃိန့ၣ် ပဘၣ်သူၣ်မံသးမုာ်လီၤ. တုၤပမၤမဲာ်ညါပာ်သးအိၣ်ညီအိၣ်မုာ်ဘျီန့ၣ်ဒီး ပပှၤကလုာ်တဲဒီးပကနၣ်တသ့, ပမၤပပှၤကလုာ် ပမၤသံပပှၤကလုာ်လံန့ၣ်ဒီး ပတသ့ၣ်ညါဒံး ပမၤသံ ပဆိကမိၣ်လၢအဘၣ်ဒံးလီၤ. အဃိန့ၣ်ဒီး သုတမ့ၢ်တၢ်ဒ်န့ၣ်တဂ့ၤမးနီၤ, ပကဘၣ်ပာ်သူၣ်ပာ်သးက့ၤအီၤ, နီၢ်တယၢ်အဂီၢ်ဒုန့ၣ် ပှၤတၢ်သူၣ်ဒူသးဒူနီၤ, နီၢ်တယၢ်လါအဝါန့ၣ် တၢ်စီတၢ်ဆှံ နီၢ်တယၢ်လါအဲၣ်န့ၣ် တၢ်သူၣ်တီသးရၤနီၤ, ဒီးမုၢ်ယဲၢ်ခွံယဲၢ်န့ၣ် ပပှၤကလုာ်န့ၣ် အဝဲန့ၣ် ဒံၣ်ကိဒံၣ် မ့ၢ်ဝဲဒၣ် ပှၤကညီဖိန့ၣ် အတၢ်ဃ့ထီၣ်လၢခူလၢဝ့ၢ်န့ၣ် မ့ၢ်ဝဲဒၣ် ဝ့ၢ်ခွံဖျၢၣ်နီၤ, ဒီး မုၢ်ယဲၢ်ကျိာ်န့ၣ်ဒီး မ့ၢ်ဝဲဒၣ်တၢ်ကတိၤခဲလၢာ်ဘၣ်တၢ်သူအီၤလၢကျိာ်လီၤ, ကီၤလၤကျိာ် ပယီၤကျိာ်လီၤ. တၢ်လၢပှၤကညီန့ၣ် မုၢ်တနံၤန့ၣ် မ့ၢ်ကပီၤထီၣ်ဒ်မုၢ်အသိးန့ၣ်ဒီး ဘၣ်တၢ်သ့ၣ်ညါလၢဟီၣ်ခိၣ်ဒီဖျၢၣ်လီၤ. ဒီးဟီၣ်ခိၣ်ဒီဖျၢၣ်လၢကဂုာ်ကျဲးစၢးမၤလိက့ၤအကျိာ်လီၤ. အဃိသတးန့ၣ်ဒီး ပကသ့ပာ်ဃူပာ်ဖိးလိာ်သးက့ၤ ပျၢ်လိာ်က့ၤသးတၢ်ကမၣ် မ့ၢ်ဘၣ်လၢပုၢ်ဒီး မ့ၢ်ကမၣ်လၢပုၢ်ဒီး ပုၢ်ဆိကမိၣ်က့ၤဒီး ပုၢ်ဘီဘၣ်ဂီၤကဲ မ့ၢ်မၣ်လၢဝဲၢ်ဒီးဝဲၢ်ဘီဘၣ်က့ၤ ပပိာ်လိာ်ခံနီၤ. အဃိသတးန့ၣ်ဒီး ကမ့ၢ်တၢ်လၢအဂ့ၤလီၤ. ဒီပုၢ်ဒီဝဲၢ် မ့ၢ်ပမ့ၢ်မၤလီၤကါအံၤ နၤတဲတဲ ယၤတဲတဲ နၤဆိၣ်ဆိၣ် ယၤဆိၣ်ဆိၣ်အံၤဒီး ပသုးမုၢ်သံၣ်ဘိလီၤန့ၣ် မၤလဲၤကူနီၤ. ပဝဲကမျၢၢ်တနီၤ ပဝဲခိၣ်နၢ်တနီၤ ဒီးသုးမုၢ်သံၣ်ဘိအိၣ်တနီၤက့ၤ တဲလိာ်ဃိလိာ်သးလၢ media ပျးထီၣ်အတၢ် မနုၤလဲၣ်သ့ၣ်ညါဘၣ်. တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအကဲဘျုးလၢ ပပှၤကလုာ်ထံဖိကီၢ်ဖိအဂီၢ်ဒီး ပနီၢ်ကစၢ်အဂီၢ်ဘၣ်ဒီး တၢ်န့ၢ်တၢ်အမျးန့ၣ် မ့ၢ်န့ၢ်အမျးလၢပဒုၣ်ပဒါတခီဆိကမိၣ်လီၤ. ဒ်သိးပှၤသးပှၢ်တဲ သူသူလ့ၤလၢပခီၣ်လိၤ ကၠီကၠီလ့ၤဒီလ့ၤပှဲၤဘိ သူသူလ့ၤလၢပခီၣ်ညါ စီစီလ့ၤဒိးန့ၢ်ခိၣ်ဖး, ပသူသူလ့ၤဘီဘီလ့ၤလိာ်လီၤသးဒီး ပဒုၣ်ပဒါန့ၣ်ဒိးန့ၢ်လီၤခိၣ်ဖးလၢ်ဆှီဒီး အီၣ်လီၤပဟီၣ်ခိၣ်ပံာ်ရုၢ်ရုၢ်, ပအီၣ်လီၤလၢ ပှၤဂုာ်ထူဒီးပှၤဒုးအီၣ်လီၤပှၤလၢပဘၣ်ဟးဂူာ်အီၣ်လီၤကၠီကးပှၤဂၤန့ၢ်ဝဲလၢအကိၣ်လိာ်နီၤ. အဃိန့ၣ်ဒီး ပထံၣ်တၢ်လၢဟီၣ်ခိၣ်ဒီး ပတထံၣ်လၢပပှၤကလုာ်ဘၣ်ဒီး ပတဲလိာ်ဃိလိာ်သး ပကူၣ်မၤသံမၤဆါလိာ်လီၤသးရုၢ်ရုၢ်န့ၣ်ဒီး ပကန့ၢ်ဘၣ်တၢ်ကါလဲၣ်နီၤ ဆိကမိၣ်သကိးက့ၤအီၤဘၣ်လံမးနီၤ. ဒီးတကတီၢ်ဃီ ယအဲၣ်ဒိးတဲပဒီပုၢ်ဒီဝဲၢ်လၢမၤတၢ်လၢ social media တဂၤဒီးတဂၤနာ်က့ဒီး ပှၤသးပှၢ်တဲဒၣ်နီၤ တၢ်ကတိၤန့ၣ်ဒီး တၢ်အီၣ်လုၢ်အီၤန့ၣ် ပအီၣ်လုၢ်အီၤသ့လီၤ. တၢ်ကတိၤလုၢ်အီၤသ့ ဘၣ်မနုၤတၢ်ကတိၤဖျၢၣ်န့ၣ် အခီပညီစံးတၢ်န့ၣ်ဒီး နကဲထီၣ်ပှၤကညီန့ၣ်နီၤ ပှၤသးပှၢ်တဲ တၢ်ယံၤလၢမူခိၣ်တကွၢ်ဖျါ နခီၣ်ထံးခံဒံးမုၢ်နၤ တၢ်နံၤဆံအနၤအါတလံၤနံၤဆီမဲာ်ဖျါ နတၢ်ဂ့ၤတၢ်ဝါမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်နာ်က့ဒီး ပှၤသ့သဲတဂၤန့ၣ်နီၤ ထီၣ်လၢသ့ၣ်ခိၣ်န့ၣ် တုၤလၢအသိၣ်လိအပျဲၢ်န့ၣ် တဟ့ၣ်လၢအပျဲၢ်ကွဲးလၢသဲဘၣ်, မ့ၢ်ဟ့ၣ်လၢပျဲၢ်အသဲလၢ မ့ၢ်ဟ့ၣ်လၢအကွဲးလၢအပျဲၢ်န့ၣ်ဒီး အပျဲၢ်ကျီသံဝံၤအီၤလၢခံကတၢၢ်လီၤ. အဃိသတးန့ၣ်ဒီး ပကဲပှၤကညီန့ၣ် ပမဲာ်တထံၣ်နၢ်တပၢၢ်ဘၣ်နီၤ, ပစၢ်မ့ၢ်ပူၤဒီး ပမ့ၢ်ဂ့ၤမ့ၢ်ဝါန့ၣ် ပစၢ်မ့ၢ်ပူၤအိၣ်ဒံးလၢပဖိပလံၤ, ပဖိပလံၤမ့ၢ်ပူၤအိၣ်လံပလံၤပလၢ်နီၤ. အဃိသတးန့ၣ်ဒီး ပှၤသးပှၢ်တဲဒၣ် နံၤဘၣ်ရ့ထိၣ်စံၣ်သူ ဘၣ်စၢ်ပှၤပိာ်န့ၢ်တၢ်အူ, နံၤဘၣ်ရ့ထိၣ်သူလၢ ဘၣ်စၢ်ပှၤပိာ်န့ၢ်တၢ်ဆါနီၤ. စုနၢတဘိနဲၣ်ပှၤအဂၤဒီး ဆံဆဲၣ်ဘိန့ၣ်နဲၣ်က့ၤပှၤ, ပသုတမ့ၢ်တၢ်ဒ်န့ၣ်တဂ့ၤနီၤ. ပကဲထီၣ်ပှၤကညီန့ၣ် ပဂ့ၤတလဲၤ ပအၢတကၠီ ပမဲာ်တကဝးကီး ပသးတဝးယီၤဘၣ်နီၤ. ဃူလိာ်ဖိးလိာ်က့ၤသး ပလိၣ်ဘၣ်သပှၢ်ကတၢၢ်လီၤနီၤ. သ့ၣ်ညါက့ၤကီသူၣ်လၢအလီၢ်လူသ့ၣ်တဖၣ်နီၤ. ဒ်သိးလၢမၤနၢၤပျီ အတၢ်သွၣ်ခိၣ်လၢညါန့ၣ်ဒီး အဝဲပလဲၤတတုၤက့ၤတတုၤဘၣ်, ပဒိၣ်ထီၣ်ခီဖျိလၢဘၣ်စံၣ်ဘၣ်ဃ့ၢ်လီၤ ထီဘိဒီးတုၤဒီးကွံာ်ဒီးလၢဒုၣ်ဒါသးဖံးတၢ်မၤဒီး ပမူတကိးတနီၤလၢ ဟဲအိၣ်ဘၣ်ဒီးပှၤမ့ၢ်မၤသကိးဘၣ်တၢ်ဒီးပှၤလၢညါလၢ ဒဲကဝီၤဟးမၤဘၣ်တၢ်လၢယိၤကီၢ်သုးကီၢ်ကစၢၢ်ခိၣ်မ့ၢ်ဂ့ၤ တဲက့ၤပှၤ နမ့ၢ်ကွၢ်လီၤမၤထူရၤ အထူၣ်စုညါလၢမၤနၢၤပျီပူၤန့ၣ်ဒီး နမဲာ်ထံသ့ၣ်တဖၣ်လီၤဆှံလီၤနီၤ. အဃိဒီး သ့ၣ်ညါက့ၤကီ ပာ်က့ၤကီ သ့ၣ်နီၣ်ထီၣ်က့ၤကီ သုးလၢအလီၤလူသ့ၣ်တဖၣ်အံၤ လီၤလူလၢမတၤအဂီၢ်လဲၣ်, လီၤလူလၢထံဂီၢ်ကီၢ်ဂီၢ်, လီၤလူလၢပှၤလၢအိၣ်မူသ့ၣ်တဖၣ်အဂီၢ် ပာ်လုၢ်ပာ်ပှ့ၤလိာ်က့ၤသး ဆၢကတီၢ်ဘၣ်လံ သုးခိၣ်ကျၢၢ်နဒါဒီးတဂၤဒီးတမ့ၢ်တၢ်ဝံၤစ့ၢ်ကီးဘၣ်, ဖုဘီတဂၤဒီးတမ့ၢ်တၢ်ဝံၤစ့ၢ်ကီးဘၣ်, ဖုယီၢ်နံၣ်တဂၤဒီးတမ့ၢ်စ့ၢ်ကီးတၢ်ဝံၤဘၣ်, ဒီး ကွဲၤထူဝ့တဂၤစ့ၢ်ကီးတမ့ၢ်တၢ်ဝံၤ, တီနံတဂၤတမ့ၢ်စ့ၢ်ကီးတၢ်ဝံၤဘၣ်. တၢ်လၢထံကီၢ်န့ၣ် ပပှၤဒီကလုာ်အတၢ်ဖံးတၢ်မၤ, ပပှၤဒီကလုာ်အတၢ်ဂဲၤလိာ်ဘှီလိာ်, ပပှၤဒီကလုာ်တၢ်မိၣ်န့ၢ်သးလီ, နမၤတဂၤတန့ၢ်ဘၣ်, နမၤမ့ၢ်န့ၢ်နအီၣ်တလၢာ်ဘၣ်. အဃိသတးန့ၣ်ဒီး ပဟ့ၣ်လီၤတၢ်အဒိလီၤ. ကဆီဒု ပမ့ၢ်တဲဒၣ်ယဟံၣ်ခီလီၤနၤလီၤ မၤသံအီၤ, မၤသံအီၤဝံၤကးလီၤဘျဲးခဲလၢာ်ခဲဆ့န့ၣ်ဒီး တနံၤဃီမ့ၢ်ဝံၤန့ၣ် ယကဟ့ၣ်နၤထဲန့ၣ်ထဲန့ၣ် ပတမၤနီတဂၤဘၣ်နီၤ. အဃိသတးန့ၣ် မၤမ့ၢ်န့ၢ်န့ၣ်အီၣ်တလၢာ်ဘၣ်, အီၣ်မ့ၢ်လၢာ်ဒၣ်က့ၤမၤတန့ၢ်ဘၣ်, ပဘၣ်ဆိကမိၣ်သကိးက့ၤ, ပှၤသးပှၢ်တဲအီၣ်တကိးဝံၤမံသကိးလၢ တဖုတဖုထိၣ်သ့ၣ်ပူၤ မ့ၢ်ယူၤထီၣ်ပရူၤကၠီၤလီၤပရူၤတသီသံဒီးကးကးရံ မ့ၢ်ယူၤကွၢ်ထွဲလၢပခွံနီၤ. သးကညီၤလိာ်သး ဝံစၢၤယီၤကၠီလိာ်သး တၢ်ဝံတၢ်ယိးပျၢ်လိာ်က့ၤသး တၢ်ကမၣ်န့ၣ် ကမ့ၢ်တၢ်ဂ့ၤလၢပပှၤကလုာ်အဂီၢ်, ဒီးကလၢထီၣ်ပှဲၤထီၣ်လၢပပှၤကလုာ်တၢ်မိၣ်န့ၢ်သးလီ ဆၢန့ၢ်တံၢ်သးက့ၤတၢ်အဂီၢ်န့ၣ်လီၤ. အဝဲန့ၣ်မ့ၢ်တံသုးက့ယဲၢ်အတၢ်တဲအတၢ်ဟ့ၣ်ခီဟ့ၣ်နီၤ အတၢ်ကွၢ်အတၢ်ကနၣ်လၢကတီၢ်ဒီးနၣ်ရံၣ်ဝဲလီၤ. တၢ်ကတိၤအါထံၣ်တၢ်ကမၣ်တစှၤဘၣ်ဒ်သိးပတဲလီၤ, မ့ၢ်ကမၣ်ဒီးတၢၢ်ဝံၤန့ၢ်ပှၤ, မ့ၢ်ဘၣ်ဒီးဟံးန့ၢ်အီၤသ့ကလီၤနီၤ. ယတၢ်တဲတၢ်အါတစှၤမ့ၢ်ဒၣ်ထဲအံၤ, ခရံာ်အိၣ်ဖျဲၣ်ဒီးနံၣ်ထီၣ်သီ လၢ 2025 အံၤ ကဟဲစိာ်ဘၣ်န့ၢ်က့ၤပပှၤကလုာ်ဒိၣ်ပှဲၤလၢအဆံးကတၢၢ်လၢ တၢ်အဲၣ်တၢ်ကွံတၢ်ဃူတၢ်ဖိးတၢ်ဃူလိာ်ဖိးလိာ်တၢ်လဲၤထီၣ်လဲၤထီ, ဒီးကကၢပှ့ၤကၢကလံၤကပူၤဖျဲးဒီးတၢ်မဲအံၣ်ပျ့ၤသၢၣ် တၢ်ခိၣ်ကၠူနၢ်အံၣ်တဂၤဒီးကိးနီၢ်ဂၤဒဲးန့ၣ်တက့ၢ်နီၤ. မ့ၢ်ယတၢ်သးအိၣ်ဆၢဂ့ၤ ဒီးဆၢမုၢ်လၢ်လၢယပှၤကလုာ်အတၢ်အိၣ်မူအဂ့ၢ်အပူၤ ဒိၣ်ပှဲၤလၢအဆံးတဂၤအဖီခိၣ်တဂၤကိးနီၢ်ဂၤဒဲးလီၤ. တၢ်ဘျုး.